လၢ မ့ၢ်လၢအတၢ်သ့အုၣ်လီၤခံန့ၣ် ပဖီၣ်အဲၣ်စံးတဘျီဘၣ်တဘျီဘၣ်ဒုးတူၢ်လိာ်ဘၣ် သူမိၢ်တိရိၤအမိၢ်လံၤမိၢ်ပှၢ် ဟဲဖျါထီၣ်ခီဖျိလၢတၢ်သ့အနၢ်အဃိန့ၣ် NCA န့ၣ်လဲၤတသ့လၢၤဘၣ်. အဃိန့ၣ်ဘၣ်ဆၣ် ဒ်တၢ်ထံၣ်လိာ်တဲသကိးန့ၣ် ပဖီၣ်ကဒီးတၢ်လီၤ. ဘၣ်ဆၣ် ပှၤလၢပကထံၣ်ဒီးအီၤန့ၣ် ကဘၣ်တၢ်တီတၢ်ရၤဒီး ကဘၣ်မ့ၢ်ဆၢထၢၣ်ဝဲဒၣ်လၢ သုတမ့ၢ်လၢသုမိၢ်စိရိၤဘၣ် အဂ့ၢ်အီၤဒုးအိၣ်ဝဲဒၣ်န့ၣ်လီၤ. တၢ်မုာ်တၢ်ခုၣ်န့ၣ် ပလီၢ်ကီထီဘိလီၤ. ဘၣ်ဆၣ်တၢ်မုာ်တၢ်ခုၣ်န့ၣ် ကဘၣ်မ့ၢ်ဝဲဒၣ်လၢ ကဘၣ်အိၣ်လၢ တၢ်တီတၢ်ရၤဒီးတၢ်ထဲသိးတိၢ်တိၢ် ဒီးတၢ်မုာ်တၢ်ခုၣ်ဒီးသုတမ့ၢ်လၢ တကပၤဒ့အီၤဒီး ပတဲလၢတကပၤဒ့အီၤဒီး ပတတူၢ်လိာ်ဘၣ် KNU လီၢ်ကီဝဲဒၣ်လၢတၢ်မုာ်တၢ်ခုၣ်လၢတၢ်တြီတၢ်တရၤလီၤ. အဃိန့ၣ် အဝဲ အာဏာသိမ်းဝဲဒၣ်န့ၣ် ချိုးဖောက်ဝဲဒၣ် NCA အလီၢ်န့ၣ် ပတဲဘၣ်အဘျီတဖၣ်အဘျီတဖၣ်အဘျီလံ. အဃိန့ၣ်အီၤဒုး အဝဲန့ၣ်န့ၣ် ပတၢ်လဲၤန့ၣ် တလဲၤတွံၢ်ဖဲးဝဲဒၣ်လၢတၢ်နီတမံၤဘၣ်, လဲၤဒ် ပတၢ်ပာ်လီၤဝဲဒၣ်ထံဂုၤကီၢ်ဂၤဒီး အခဲအံၤဒီးထံဂုၤကီၢ်ဂၤဒီး က့ၤပာ်ဂၢၢ်ပာ်ကတၢၢ်ထံဂုၤကီၢ်ဂၤထံကီၢ်ဒီးတခါဃီလီၤ. မ်တမ့ၢ် သုမိၢ်စိရိၤဒုး ပတဲသကိးလီၤသးအဂီၢ်ဒုး ကဘၣ်မ့ၢ်တၢ်လၢ ပကတဲသကိးလီၤသးဒ်လဲၣ်အဂ့ၢ်အါန့ၣ် ပ negotiation policy န့ၣ် အိၣ်ဘၣ်စၢၤလံအဂ့ၢ်န့ၣ် ခိၣ်နၢ်အၢဝဲသ့ၣ်တဖၣ်ဒီး ယတၢ်ပၢလၢအစံးတဖၣ်န့ၣ် ကန့ၢ်ဝဲဒၣ်ခဲလၢာ်လီၤ. တၢ်ဒိၣ်ပှၤပၢၤလီၢ်ဆ့ၣ်နီၤ, ဟဲလံဒီးဘၣ်အနဲၣ်လီၤနီၤ, ယတဟဲဘၣ်သးက့ဘၣ်နီၤ, ယအဲၣ်ဒိးဘၣ်သး ယမ့ၢ်ဟဲလံဘျီန့ၣ် ယကတဲထီဒၣ်န့ၣ် အန့ၣ်လီၤ. အဃိန့ၣ် ဒ်လဲၣ်ဒ်လဲၣ်မး တဲထီဒ်တမ့ၢ်ဘၣ်, ဒ်သိးခိၣ်နၢ်အါဂၤသ့ၣ်ညါပတၢ် အိၣ်မူဆိးမးဒီး ပတၢ်ထံၣ်စ့ၢ်ကီးန့ၣ် ယအဲၣ်ဒိးတဲယဲဒ်အံၤလီၤ. မုၢ်ကၢ 16 ဘျီတဘျီ တၢ်မၤရဲၣ်ဖီခိၣ်န့ၣ် ဒ်သိးပလဲၤ ထိၣ်ဃူတဲသကိးထံရူၢ်ကီၢ်သဲးကသ့အဂီၢ်န့ၣ် ကဆိကတီၢ်တၢ်ဒုးတၢ်ယၤ NCA ဟးဂီၤလံ မုၢ်ကၢ နဲၣ်ရွဲၣ်ခိၣ်ကျၢၢ်တဲန့ၣ် ယထံၣ်ပှၤမၤဘံ ပှၤမၤဟးဂီၤ ပှၤကွဲးဖျဲးနီတဂၤ ပမၤ န့ၣ် ပမ့ၢ်မၤအီၤဒ်တၢ်မၤ ပမ့ၢ်မၤအီၤခီန့ၣ်ဒီး တလၢတပှဲၤဘၣ် သနာ်မ့ၢ်က့ တပတီၢ်တပတီၢ် ပယီပယီဒီး ကလဲၤထီၣ်လဲၤထီဝဲဒၣ်လီၤ. တၢ်မၤကိးခါဒဲး ပမ့ၢ်ကွၢ်လီၤကဒါန့ၣ် ကလဲၤသးဒ်န့ၣ်လီၤ. အဃိန့ၣ်ဒီး 16 ဘျီတဘျီ တၢ်အိၣ်ဖှိၣ်တၢ်ဆၢတဲာ် တၢ်ပာ်လီၤဃာ်ခါဆူညါတၢ်မၤရဲၣ်သ့ၣ်တဖၣ်န့ၣ် ပကွၢ်ကဒါက့ၤခီန့ၣ် အိၣ်ဒၣ်လၢတၢ်ကိၢ်ပူၤ တဲသကိး ပကလဲၤအီၤလၢ ဝါရှဲတၢ်ဂ့ၢ်ကီလၢထံရူၢ်ကီၢ်သဲးအကျဲ, ထံရူၢ်ကီၢ်သဲးတၢ်ဂ့ၢ်ကီဖီခိၣ် ကဘၣ်ဝါရှဲလၢထံရူၢ်ကီၢ်သဲးအကျဲလီၤ. အဝဲန့ၣ်မ့ၢ်ဒၣ်ပတၢ်ပ Congress တၢ်ဆၢတဲာ် ပအိၣ်ဂၢၢ်ဆၢထၢၣ် ခဲအံၤန့ၣ် ထံရူၢ်ကီၢ်သဲးတၢ်လဲၤလီၤ. အခဲအံၤ မ့ၢ်အီၤလဲၣ်မၤတၢ်န့ၣ် တဘၣ်ဃးဒီးပဝဲဒၣ်လၢပဂ့ၢ်တကပၤဘၣ်. လိၤလိၤတဘၣ်ဃးဒီးပဝဲခဲအံၤန့ၣ်ကရၢဘၣ်. အဝဲသ့ၣ် ဂုာ်ဟံးန့ၢ်လိာ်သးတၢ်လီၢ်တၢ်လၤ, ဂုာ်ဟံးန့ၢ်အာဏာ လုပ်ပိုင်ခွင့်အာဏာ လၢအကဒဲကဒဲဖီခိၣ်န့ၣ် ဘျးစဲထီၣ်သးဒီး အဝဲသ့ၣ် နိုင်ငံရေးပါတီ သ့ၣ်တဖၣ်ဖီခိၣ် ဝဲတခီပတမၤလၢပတၢ်မၤကျဲဘၣ်ဒီး ပမၤထွဲကဒါက့ၤပှၤတၢ်မၤ, တၢ်တဲဝဲအံၤစ့ၢ်ကီးန့ၣ် တမ့ၢ်ယတဲခဲအံၤဘၣ်, လၢ SC တၢ်အိၣ်ဖှိၣ်တဘျီဘၣ်တဘျီန့ၣ် ခိၣ်နၢ်အါဂၤကနၢ်ဟူသ့ၣ်လံလီၤ. ယတၢ်ပာ်သးဒ်န့ၣ် ယတၢ်ထံၣ်ဒ်န့ၣ် အဃိန့ၣ်န့ၣ် ဒ်ယထံၣ်အသိးန့ၣ် ကရၢခိၣ်စ့ၢ်ကီး ယဆိကမိၣ်အတၢ်ဆိကမိၣ်အိၣ်ဝဲဒ်သိး ယၤဖီခိၣ်အဝဲမၤတၢ်န့ၣ်ဒီး လဲၤဝဲဒ်သိး တၢ်ထိၣ်ဃူတဲသကိးကျဲဒီး အဝဲမၤဝဲ ဒ်သိး တၢ်သဘံၣ်သဘုၣ်တအိၣ်ဘၣ်, ပဋိပက္ခတအိၣ်ဒီး အငြင်းပွားမှုတအါထီၣ်ဘၣ်အဂီၢ်ဒီးမၤဝဲလီၤ. အဃိန့ၣ် ယဲန့ၣ် ယတဲမုၢ်ကၢတၢ်ဂ့ၢ်ဝဲန့ၣ်န့ၣ် ဒ်သိးပတဲမုၢ်ကၢလီၤ. အဃိန့ၣ်န့ၣ် မုၢ်ကၢ ခိၣ်နၢ်ခၢၣ်စးတဂၤသံကွၢ်ထီၣ်ကဒါဝဲန့ၣ် တၢ်တရၢန့ၣ်န့ၣ် ပကတဲမးဖဲ ပှၤဟံးန့ၢ်ဆူၣ်အာဏာအဃိန့ၣ် ပ NCA ဟးဂီၤဝံၤလီၤန့ၣ်ဒီးန့ၣ် ယဲ ယတထံၣ်ဒ်န့ၣ်ဘၣ်. အဝဲန့ၣ်စ့ၢ်ကီးမ့ၢ်ယတၢ်ထံၣ်, ယတၢ်ထံရူၢ်ကီၢ်သဲးတၢ်ပဲာ်ထံနီၤဖး ယအတီၢ်အိၣ်ဖဲန့ၣ်အသိးဒီး ယပာ်ဖျါထီၣ်ခိၣ်နၢ်အါဂၤ ကသ့ၣ်ညါထွဲယတၢ်အန့ၣ်လီၤ. ခီဖျိပပၣ်ဃုာ်ပၣ်ဂီၤလၢပှၤတၢ်မၤရဲၣ်ဖီခိၣ်န့ၣ် လၢပအဒွဲပူၤတၢ်ဂ့ၢ်ကီပၢၢ်ထီၣ်အကလုာ်ကလုာ် ယဲထံၣ်ဒ်န့ၣ်လီၤ. ပမ့ၢ်လဲၤအီၤဂၢၢ်ဂၢၢ်ဒ်သိးပခဲအံၤတၢ်လီၢ်ခါ ထံရူၢ်ကီၢ်သဲးတၢ်လဲၤကျဲ ပူအကျဲ ဂၢၢ်ဂၢၢ် ပမ့ၢ်တမၤပိာ်ထွဲပှၤခံဘၣ်သၢပျၢၤန့ၣ် တၢ်ဂ့ၢ်ကီလၢလီၢ်ကဝီၤပူၤမ့ၢ်ဂ့ၤ, အဒွဲပူၤမ့ၢ်ဂ့ၤန့ၣ် ယဆိကမိၣ်ကစၢ်န့ၢ်ဝဲ ဆၢကတီၢ်ခါအံၤ မုၢ်နံၤဆၢကတီၢ်ခဲအံၤန့ၣ် ခီဖျိလၢပမၤပိာ်ထွဲပှၤအခံ ဒ်သိး ပှၤတၢ်ရဲၣ်တၢ်ကျဲၤ ပှၤတၢ်အဲၣ်ဒိးဘၣ်သးမၤဖၢခိၣ်န့ၣ် လၢပဂီၢ်ကဲထီၣ်န့ၢ်တၢ်ဂ့ၢ်ကီအါထီၣ်အါထီၣ်လၢပသရၢအဒွဲပူၤ ယထံၣ်ဒ်န့ၣ်ဒီး ယပာ်ဖျါယတၢ်ထံၣ်လီၤ. တၢ်ဘျုးလီၤ. တၢ်ဘျုး တၢ်ဘျုး. ဘျီဒိ ဘျီဒိနွံ ဘျီဒိနွံကတဲဒံးဧါ, ဘျီဒိနွံလၢဝီၤဒံးအဖီခိၣ် မုၢ်ကီၢ်ဒံးအဖီခိၣ်န့ၣ် အဒိပှၤပလီၢ်ဆ့ၣ်နီၤ ဒီး Congress ခၢၣ်စးခဲလၢာ် ဘျီဒိနွံခၢၣ်စး အဲၣ်ဒိးပာ်ဖျါထီၣ်ဒံးလီၤ. တၢတခါန့ၣ်ဒုး လံာ်တဘ့ၣ်လၢတၢ်ကွဲးန့ၢ်ကဒါက့ၤ မုၢ်တြီၢ်ကီၢ်ရ့ၣ် Congress ခၢၣ်စးလီၤ. ယဲဒုးယတဲတ့ၢ်တဘျုးဘျီလံ, အဝဲပသုးက့နံၣ်ဖၣ်ကီၢ်ရ့ၣ်ခၢၣ်စးသ့ၣ်တဖၣ် ဘၣ်ဃးဒီးတၢ် ပာ်သ့ၣ်ပာ်ကမၣ်ထီၣ် ခိၣ်ပနၢ်သ့ၣ်တဖၣ်အံၤန့ၣ် တဲတပျီၤပျီၤ စောတကတက်စရာအကြောင်း ဘာမှမရှိဘူး. တၢ်လၢပှၤလၢအမၤတၢ်အါန့ၣ် အကမၣ်ကအိၣ်လီၤ. အဃိန့ၣ်န့ၣ် တၢ်ကမၣ်ဝဲန့ၣ်န့ၣ် တမ့ၢ်တၢ်ကမၣ်လၢ ပပျၢ်အီၤတသ့ဘၣ်ဒ်တမ့ၢ်ဘၣ်ယၤန့ၣ် ဘၣ်ဃးဒီးလံာ်တဘ့ၣ်လၢတၢ်ကွဲးကဒါအံၤဟီဒီးယဖးဒီး ယမ့ၢ်အိၣ်လၢမုၢ်တြီၢ်ကီၢ်ရ့ၣ်ဟီဒီး ယက ခံစားဘၣ်ဒ်အံၤမ့ၢ်နီၤ ဘၣ်သးအီၣ် ဘၣ်သးအီၣ်လၢ အဝဲဒၣ် ထီးညၣ်ကသူ ပှၤဒုးအီၣ်က့ၤအီၤ ဒုးအီၣ်ကဒါက့ၤအီၤလၢ အဝဲဒၣ်အံသၣ်ဒီးမိၢ်အံသၣ် အပိၢ်စါယါန့ၣ်မ့ၢ်နီၤ ဆိကမိၣ်အဝဲသ့ၣ်ပာ်ဖျါထီၣ်ဝဲ ခဲအံၤ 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 ဖီခိၣ်ဒီး ပစံးဆၢတၢ်ဝဲအံၤဃီဒီး ယဆိကမိၣ်လၢအဝဲသ့ၣ် လၢအသးကမံဘၣ်မ့ၢ်နီၤ အဝဲန့ၣ်မ့ၢ်ယတၢ်ထံၣ်ဒီးတၢ်ပာ်ဖျါ နီၣ်ဂံၢ်တၢတထံၣ် ယကတဲလိာ်ညီလီၤ လၢကဒီးပှၤကိးကးဃုာ်ဒီး ဝဏ္ဏကျော်ထင်ဘွဲ့နီၤ ဝဏ္ဏကျော်ထင်ဘွဲ့ဃီန့ၣ်န့ၣ် အခီပညီဒ်လဲၣ်န့ၣ် ယဲယတသ့ၣ်ညါဘၣ် ဘၣ်ဆၣ်သနာ်က့ဒီး ယထံၣ်ဘၣ်လၢ ကရၢခိၣ် အဝဲရၤလီၤဝဲလံာ်တဘ့ၣ်ဖီခိၣ်န့ၣ် ယဆိကမိၣ် ပတဲလၢပတဟံးဘၣ် အာဏာရှင် မၤတၢ်န့ၣ် ပတတူၢ်လိာ်ဘၣ်လီၤ. ဘၣ်ဆၣ်သနာ်က့ အာဏာရှင်မ့ၢ်အီၣ် အဝဲ ထီးညၣ်ကသူစံးပၠးန့ၣ် တီဘၣ် အီၣ်ဒီးအံသၣ်လီၤ. ပမ့ၢ်မၤဒ်န့ၣ်ဃီဒီး ပကတဲယၤလဲၣ် ပ KNU ဒွဲပူၤသ့ၣ် အာဏာရှင်အိၣ်ယံၤဒီး ဘၣ်မၤယၤလီၤတၢ်ကၠိန့ၣ် တၢ်တၢ်န့ၣ်အဃိ ဝဏ္ဏကျော်ထင်ဘွဲ့ နီၣ်ဂံၢ်နွံန့ၣ် ကွဲးလီၤဝဲ ယကဖးဘၣ်လၢခဲလၢာ်နီၤ ပှၤတနီၤ ပှၤတနီၤနီၤအိၣ်တတုၤဘၣ်လီၤ. နီၣ်ဂံၢ်တၢန့ၣ် တဲဝဲဒၣ်အမံၤ စီၤမူတူစ့ဖိ, နီၣ်ဂံၢ်ခံန့ၣ် တဲဝဲဒၣ် လူမျိုးဘာသာ ကရင်ခရစ်ယာန်, နီၣ်ဂံၢ်သၢန့ၣ် မွေးနေ့သက္ကရာဇ် 13/4/1933, လေး ပညာအရည်အချင်း အဋ္ဌမတန်း, ယဲၢ် လက်ရှိရာထူးအလုပ်အကိုင် KNU ဥက္ကဋ္ဌ, ခြောက် ဂုဏ်ထူးဆောင်ဘွဲ့တံဆိပ် နိုင်ငံတော်စီမံအုပ်ချုပ်ရေးကောင်စီ အမိန့်ကြော်ငြာစာ ချီးမြှင့်သည့် အမိန့်ကြော်ငြာစာ အမှတ် 63/2022 ဖဲအံၤန့ၣ်ကွဲးလီၤဝဲဒၣ် စွမ်းဆောင်ခဲ့မှု ဝဲဒၣ် 13 ကြိမ်မြောက်နှင့် 14 ကြိမ်မြောက် ကွန်ရက်တွင် ဗဟိုအလုပ်အမှုဆောင်အဖွဲ့ဝင် KNLA စစ်ဦးစီးချုပ်အဖြစ် ရွေးချယ်ခံရပြီး 2011 ခုနှစ်တွင် နိုင်ငံတော်အစိုးရ၏ ငြိမ်းချမ်းရေးဖိတ်ခေါ်ချိန်၌ ပြည်နယ်ပြည်ထောင်စုအဆင့် ပဏာမအပစ်အခတ်ရပ်စဲရေး လက်မှတ်ရေးထိုးနိုင်ခဲ့သည်. တၢ်တခါအံၤန့ၣ် ပထီဘိကမံးတံာ် Congress အတၢ်ဆၢတဲာ်အဖီခိၣ် အဝဲမၤတ့ၢ်ဝဲဒီး ဝဲခီဒ်န့ၣ် ပတသံမၤပျုၤနီတမံၤဘၣ်, ပတဟ့ၣ်အီၤတၢ်လၤကပီၤယဲၢ်နီတမံၤဘၣ်. ဘၣ်ဆၣ် ပယီၤဒ်န့ၣ် အဝဲန့ၣ် မှတ်တမ်းတင်ဝဲလၢအဝဲကဲဘၣ်ဝဲဒၣ် အလုပ်အမှုဆောင် ကဲဘၣ်ဝဲဒၣ် စစ်ဦးစီးချုပ် KNLA တပ်မဟာ 9 နယ်မြေ၌ ကျင်းပသော 15 ကြိမ်မြောက် ကွန်ရက်တွင် KNU ဥက္ကဋ္ဌအဖြစ် ရွေးချယ်ခံရသည်. တၢ်တခါအံၤမ့ၢ်အကမၣ်စ့ၢ်ကီး ပမ့ၢ်တဲလၢအရွေးချယ်ခံရသည် ပကတဲကဒါလၢဟါ, ဒါမဟုတ်ဘူး မှားတယ် အရွေးချယ်မခံရဘူး. ဒီးလၢခံတခါအံၤဒ်ဆိကမိၣ် NCA စာချုပ်ချုပ်ဆိုနိုင်ရေး ကြိုးပမ်းခဲ့ပြီး KNU အဖွဲ့ KNU အဖွဲ့ဥက္ကဋ္ဌအနေဖြင့် ခေါင်းဆောင်၍ လက်မှတ်ရေးထိုးနိုင်ခဲ့သည်. တၢ်ဂ့ၢ်အံၤစ့ၢ်ကီးဆိကမိၣ် ပ Congress တၢ်ဆၢတဲာ်ဒီးထီဘိဝံၤတံၢ် ကရၢခိၣ်ခံသ့ၣ် နဲၣ်ရွဲၣ်ခိၣ်ကျၢၢ်သ့ၣ်နီၤ လဲၤဂုာ်ကျဲးစၢးဝဲ ဒ်သိးဒီး NCA တဘ့ၣ် တၢ်ကပာ်ဂၢၢ်ပာ်ကျၢၤအီၤဒီး တမ့ၢ်ဘၣ်, မ့ၢ်ဧါ, ယထံၣ်လၢ ဒုၣ်ဒါအတၢ်ပာ်ပနီၣ်ပှၤဝဲအံၤန့ၣ် ကမၣ်ဧါ, ဒ်သိးတၢ်စံၣ်စိၤတဲစိၤတခါစီၤဝါစ့ၢ်န့ၣ် ယဲဒ်လၢတကမၣ်မ့ၢ်နီၤ, ကမၣ်ဘၣ်အဃိန့ၣ်န့ၣ် ခီဖျိလၢပှၤလဲၤဟံးဝဲအံၤဒီး ကကဲထီၣ်က့ၤဝဲ တၢ်ကမၣ်ဖးဒိၣ်တခါလီၤဒီး ယတထံၣ်ဒ်န့ၣ်ဘၣ်. တၢ်ဒုၣ်ဒါအီၤဒီး ဘၣ်တဘၣ် ပမ့ၢ်ကွၢ်လၢအဝဲတပာ်အီၤဒီး ကသွံခွဲပှၤအဃိ ဟဲထိၣ်စံယိပှၤအဃိလီၤ. ဘၣ်ဆၣ်သနာ်က့ ခီဖျိလံာ်တဘ့ၣ်အံၤလၢ စွမ်းဆောင်ခဲ့မှု အီၤဒီး မ့ၢ်တၢ်အမ့ၢ်အတီခဲလၢာ်လီၤ. လၢတၢ်န့ၣ်အဃိ ပဝဲခဲအံၤပကဃ့ဒီး ပ reconstitution ပကကွဲးလီၤ. ပကွဲးပာ်လီၤဒ်သိးဒီး ပလိၣ်ဘၣ်အသိး, တၢ်လၢပကွဲးပာ်လီၤဒ်ပလိၣ်ဘၣ်အသိးန့ၣ် အာဏာရှင် ခီန့ၣ်န့ၣ် မ့ၢ်ပာ်ပနီၣ်န့ၢ်ပှၤဒီး ပမ့ၢ်လဲၤတုၤဘၣ်ဖုးဆူ ပတၢ်ပဒိၣ်ဖီတၢၣ်န့ၣ် ပတလဲၤလၢၤဘၣ်, အက့ၤကဒါအံၤလီၢ်ခံလီၤဘၣ်. အဃိန့ၣ်ဟီဒီး ပနၢ်ကၠီၣ်ထံးပှဲၤအဖီခိၣ်န့ၣ်န့ၣ် ထံၣ်လၢတၢ်ကဘၣ် သံတၢ်ပ့ၤလၢ ကရၢခိၣ်ကဟးထီၣ်လၢ အလီၢ်အလၤ ကဟးထီၣ်ဝံၤလၢ တၢ်ကရၢကရိ ကဟးထီၣ်ဝံၤလၢ KNU ပူၤဘၣ်မး. လၢတၢ်န့ၣ်အဃိန့ၣ်န့ၣ် ကွဲးဝဲအသိးဒီး အဝဲသ့ၣ်မ့ၢ်ဖးဒီးတမ့ၢ်လၢ ကမၤမုာ်သးဘၣ်မးနီၤ. ဒ်န့ၣ်အသိး ဝဲဒၣ်ထီၣ်ကၠီၣ်ထံးပှဲၤစ့ၢ်ကီးနီၤ, ယထံၣ်လၢ တၢ်တုၤန့ၣ်တၢ်ကမၣ် တုၤဒၣ်လဲာ်လၢ ပသံသံမူမူသီဒီး ယတထံၣ်ဃုာ်ဘၣ်. တၢ်န့ၣ်အဃိန့ၣ် ဝဲပကီၢ်ရ့ၣ်ဂီၤဒီး ပထံၣ်ဒ်န့ၣ်ဒီး ပပာ်ဖျါဒ်န့ၣ် ပကလဲၤဆူညါ ပှၤပမၤတၢ်အါဒီး အကမၣ်ကအိၣ်ဝဲလီၤ. တၢ်ကမၣ်လၢအကမၣ်န့ၣ် ပထံၣ်လၢကမ့ၢ်ဝဲဒၣ် စေတနာ အမါဖီခိၣ် ပနၢ်ပၢၢ်အီၤသ့ဒီး စောတကတဲစရာ ဘာမှမရှိဘူးဆိုတဲ့အကြောင်း တၢ်ဘျုးဒိၣ်မး. အဝဲတၢ်ပာ်သးန့ၣ် စောတကတဲစရာအကြောင်းမရှိဘူး ခီန့ၣ် အဝဲဒၣ်ဖီခိၣ်န့ၣ် အဝဲတူၢ်လိာ်ဝဲလီၤမးနီၤ.